ဟါလၢအဂ့ၤ, ဟါလၢအဂ့ၤကိးဒံနီၢ်ဂၤဒဲးနီၤ. အခဲအံၤန့ၣ် ယအဲၣ်ဒိးအဝဲန့ၣ်ပျးန့ၢ်ဝဲဒၣ်သု video လၢယဒိပာ်ဖဲလၢယလဲၤဟးဝဲဒၣ်လၢ ဘဲကျိးဒဲကဝီၤခါ. အဃိသတးန့ၣ် ယသ့ၣ်ညါဝဲဒၣ်လၢဒီပုၢ်ဝဲၢ်လၢအအိၣ်ဟဲဝဲဒၣ်လၢမဲာ်လါနီၤ, ဘဲကျိးနီၤ, ဘဲကျိးဒဲကဝီၤအိၣ်ဝဲဒၣ်အါမးအဃိသတးန့ၣ်နီၤ, သုမ့ၢ်အိၣ်ဟဲဝဲဒၣ်လၢမဲာ်လါ camp န့ၣ် comment လီၤလၢအဖီလာ်နီၤ, တၢ်လၢနသ့ၣ်နီၣ်ဘၣ် ဘၣ်ဃးဝဲဒၣ်လၢ အဝဲန့ၣ်မဲာ်လါဒဲကဝီၤမ့ၢ်ဂ့ၤ, နအိၣ်ဝဲဒၣ်လၢ station ဖဲလဲၣ်, နအိၣ်ဝဲဒၣ်လၢမဲာ်လါဒဲကဝီၤလၢအနံၣ်ဖဲလဲၣ်မ့ၢ်နီၤ. အဃိသတးန့ၣ် video လၢယဒိပာ်ဝဲဒၣ်ဘၣ်ဃးဝဲဒၣ်လၢယလဲၤအိၣ်ကိး ဘဲကျိးဒဲကဝီၤန့ၣ် အိၣ်ဝဲဒၣ်အါမး အိၣ်ဝဲဒၣ်လၢ ယဟးလိာ်ကွဲ ယလဲၤထီၣ်လၢသီခါဖၠၣ်တခါဘျီန့ၣ် လၢယလဲၤဘါသကိးယွၤလၢ အဝဲန့ၣ် ပၢ်သရၣ်ဒိၣ် author တခါ ဘျီဒ်န့ၣ် ယလဲၤအီၣ်သကိးမ့ၤသ့ၣ်မ့ၢ်ဂ့ၤနီၤ. အဃိသတးန့ၣ် ယအဲၣ်ဒိးလၢသု comment လီၤလၢအဖီလာ်နီၤ. Hello မူတူစ့ဝါ, Hi Anita, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့နီၤ. အိၣ်ဆူၣ်အိၣ်ချ့, I'm good နမ့ၢ်အိၣ်ဆူၣ်အိၣ်ချ့. အဃိသတးန့ၣ် သုကွၢ်န့ၣ် သုက comment လီၤဖီလာ်နီၤ. I hope to go visit Mela Camp someday. ပျီဒိၣ်မးနီၤ, one day. Mela Camp အဃိသတးန့ၣ် if you are from Mela Camp, comment down below, okay? အဃိန့ၣ် ယကပျးန့ၢ်သု ဖၠၣ် သူၣ်လီၤဝဲဒၣ်သ့ၣ်သၣ်ဒီးဖီခိၣ်န့ၣ် အိၣ်ဝဲဒၣ်ဒီးလ့ အိၣ်ဒီးဃိၣ်ဖးဒိၣ်ဝဲန့ၣ် စးလၢ 21 တုၤလၢ 2700 နီၤ, 21, ပှၤကၠိလီၤ. Wow. အိၣ်ဝဲဒၣ်ဖဲန့ၣ် 1700. အဝဲန့ၣ် ဒီးဘၣ်အိၣ်ဖျဲၣ်သ့ၣ်နီၤ, အဝဲန့ၣ် ပၢ်သရၣ်ဒိၣ်အီၣ်သကိးအဒိၣ် အိၣ် video အိၣ် ယထီၣ်ကၠိဖဲဘီနီၤကၠိ, ယအိၣ်ဖဲဘီနီၤကၠိဖဲမးနီၤ, ယအိၣ်လၢ မဲၢ်လးခဲပရံနီၤ, စိဘံနီၤ, ယအိၣ်ဖဲ အံၤပကလဲၤဟးဝဲဒၣ်လၢအဝဲန့ၣ် လံာ်ရိဒၢ ဟဲဘါယွၤဖဲဘီနီၤသရိာ်မးနီၤ. Welcome with happiness, come along with smiling. ကိးလၢဒၣ်စဲက့ၤ လံာ်ရိဒၢ, အီၣ်မးဝဲခိၣ်ဖိကဆှီမး, Hello, ပှၤညီလၢအိၣ်လၢဘဲကျိးနီၤ, ယတၢ်တုၤဘၣ် library ဖးယံၤ နီၣ်ဘၣ် library. သးမံညီလၢအကကွဲၢ်တဖၣ်, အပ့ၤဝဲဒၣ်လၢ အိၣ်ဖဲလဲၣ်, ဂုၢ်နၣ်ရံၣ်အိၣ်ကိညါဘၣ်န့ၣ်အသီ ပဟဲခံနၣ်ခံဆံနီၤ, အိၣ်ဒီးပယီၤကျိာ်က့ၤ ခြင်္သေ့ရေ သွားချိုးလို့ရပြီနော်. ပှၤလၢအအိၣ်ယံၤဒီးမိၢ်သ့ၣ်တဖၣ်န့ၣ်မးနီၤ, မိၢ်မိၢ်ဖဲလဲၣ်နီၤ, တဲသုယၤန့ၣ်နီၤ, မိၢ်မိၢ်ဖဲလဲၣ်, အံၤပယီၤကျိာ်, မိၢ် အိၣ်ဖဲအံၤလီၤ. ကလၤဝါကလီၤ. တၢ်ပုၢ်ဝဲၢ်မ့ၢ်ဖိ ဟဲဖးလံာ်ဧါ, တဖးလံာ်ဘၣ်, နဟဲကွၢ်ဒိတၢ်လီၤ, မ့ၢ်ဧါ, နဟဲလိာ်ကွဲဖဲအံၤက့ၤဧါ, ပှၤလိာ်ကွဲစၢၤသုဧါ, နဖးလံာ်တမုာ်ဧါ, နဖးတမုာ်နကဲထီၣ်သရၣ်ဝဲလဲၣ်, နဖးလံာ်ဝဲသၢ ဒီးဒုး လၢတၢ်ကိးဝဲဧါ, အလၢအံၤတၢ်ခဲအံၤပှၤသးပှၢ်လံာ်ဟီ, တၢ်ဒုးန့ၣ်ပှၤသးပှၢ်လံာ်နီၤ. လံာ် ယဖးဝဲဒၣ်လံာ်ဝံၤရၣ်လံန့ၣ် computer န့ၣ် e-government ပုံပြင်များ smartphone က မိမိတို့ရဲ့ ငွေကြေးကိစ္စအားလုံး အမှန်တကယ် ကိုင်တွယ်ဖြေရှင်းနိုင်လား လံာ်ဒုးယ journal ဒုး ဖးမုာ်မး, လၢညါန့ၣ် ယဟံးဖးလံာ်ဆူၣ်မး, အိၣ်ဝဲဒၣ်ဒီးပယီၤကျိာ် လၢအံၤန့ၣ် ပှၤကညီကျိာ်တနံၤအံၤ တၢ်ဂ့ၤတၢ်ဝါတဖၣ် John C. Maxwell Today Matters လံာ်လၢပှၤကညီကျိာ်, လံာ်ကလၤဝါလၢတၢ်ကျိာ်ထံအီၤလၢကညီကျိာ်နီၤ. လံာ်ဒီဒူၣ်နီၤ, သုနီၣ်ဘၣ် Everyday expression in English လၢ library ဆူၣ်မးနီၤ. ဖးပယီၤကျိာ်, ဖးပှၤကညီကျိာ်, ဖးကလၤဝါကျိာ်, ယိၤကျိာ်အိၣ်ခဲလၢာ်. ယဖးမုာ်ဝဲဒၣ်လၢပှၤကညီကျိာ်လၢပှၤကွဲဝဲဒၣ်တၢ်အဲၣ်အဂ့ၢ်တခါန့ၣ်ဧါနီၤ. ယဖးမုာ်သပှၢ်လီၤ. Where do you live နီၤ, ယၤယအိၣ်ဟဲလၢမဲရမူၤဒဲကဝီၤမး, အဝဲန့ၣ်ဖဲလၢယကလီၤဟါဆၢကတီၢ်န့ၣ်, လဲၤဟးဝဲဒၣ်လၢဘဲကျီၢ်ဖဲန့ၣ်, မ့ၢ်သူနါသူထံၣ်ဧါ, မ့ၢ်သးသူနီၤ, အဃိသတးန့ၣ် ပအိၣ်ဝဲဒၣ်လၢအဝဲန့ၣ် ပအိၣ်ဝဲဒၣ်လၢအမဲရကၤယၤ ပက့ၤလီၤလၢယိၤကီၢ်န့ၣ် ပညၣ်ထီၣ်သူညါဘၣ်မတၤဒ်လဲၣ်သ့ၣ်ညါဘၣ်နီၤ. ဒီးအဂၤတမံၤန့ၣ်နီၤ ယက့ၤလီၤဝံၤ ယဟဲက့ၤထီၣ်န့ၣ်ယၤ ယခိးညါသးသ့ၣ်န့ၣ် အတၢ်ယလဲၤလၢသုးက့ယဲၢ်သ့ၣ် ယလဲၤလၢသုးက့ဃုသ့ၣ်ဒီး ဟါယီၤဟီၣ်ခိၣ်ကပံာ်သ့ၣ်န့ၣ် ယခိးညါသးန့ၣ် အဝဲန့ၣ် အဘ့ၣ်လီၤကုာ်ညါဘျီဒ်န့ၣ် အသံၣ်ထီဒ်န့ၣ်မ့ၢ်နီၤ. အဃိသတးန့ၣ် အဝဲန့ၣ် video လၢယလဲၤဟးလၢဘဲကျီၢ်ဒဲကဝီၤပူၤ ယဟးလၢအံၤလၢန့ၣ်ခါမ့ၢ်နီၤ ယဒိးပာ်ယဆိကမိၣ်သးမ့ၢ် ပမ့ၢ်ကွၢ်န့ၣ် ပကသ့ၣ်နီၣ်ထီၣ်ဘၣ် မ့ၢ်ဧါ ဖဲလၢပအိၣ်ဒဲကဝီၤခါ မ့တမ့ၢ်လၢပအိၣ်လၢဘဲကျီၢ်ဒၣ်လဲာ်န့ၣ် ဒဲကဝီၤန့ၣ် အတၢ်အိၣ်သူၣ်လီၤဆီလိာ်သးန့ၣ် လီၤဂာ်လိာ်သးလီၤမ့ၢ်ဧါနီၤ. အဃိသတးန့ၣ် ပကသ့ၣ်နီၣ်ထီၣ်ဘၣ်မ့ၢ်နီၤ. ခဲမုၢ်ဆ့ၣ်အီၤဒ်န့ၣ် ယက share န့ၢ်ဝဲဒၣ်သု video လၢယက့ၤလီၤဟးလၢဘဲကျီၢ်ခါန့ၣ် လၢပလဲၤဟးဝဲဒၣ်လၢအဝဲန့ၣ် ပၢ်သရၣ်ဒိၣ် author အကၠိဘါယွၤမ့ၢ်ဂ့ၤ ယမံအိၣ်ကိးဝဲဒၣ်လၢအဝဲဟံၣ်ဒီးအ border ဖိသ့ၣ်တဖၣ်နီၤ အဖိလံၤသ့ၣ်တဖၣ်သူၣ်ဝံၣ်သးဆၢနီၤ ဒီးသရၣ်မုၣ်မုၣ်လ့ကတိၤဟ့ၣ်ဂံၢ်ဘါမုာ်ဒိၣ်မးအဃိသတးန့ၣ် သုမ့ၢ်အိၣ်ဝဲဒၣ်လၢဘဲကျီၢ်န့ၣ် သးပ့ၤနီၣ် comment လၢဖီလာ်တဂ့ၤနီၤ ယအဲၣ်ဒိးသ့ၣ်ညါဝဲဒၣ် သုအိၣ်လၢဘဲကျီၢ်ဒဲကဝီၤလၢအနံၣ်အလါ ဖဲလဲၣ်အနံၣ်လါမနုၤလဲၣ်မ့ၢ်ဝံၤန့ၣ် သုအိၣ်ဝဲဒၣ်လၢ section ဖဲလဲၣ်မ့ၢ်နီၤ တၢ်လၢသုသ့ၣ်နီၣ်ထီၣ်ဘၣ်မ့ၢ်နီၤ. Okay ယ thumbs up ကွဲးလီၤ comment subscribe လၢ channel ဖီလာ် ထံၣ်လိာ်သးလၢခဲမုၢ်ဆ့ၣ်နီၤ. နၤလၢအဂ့ၤကိးဂၤဒဲး.